ပှၤ ဂီၤနံၤဟါလၢအဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ဒီဖျၢၣ်, လၢထံဆၢကီၢ်ဆၢတစံးဘၣ်, ထံလီၢ်ကီၢ်ပူၤတစံးဘၣ်, လၢခူလၢဝ့ၢ်တစံးဘၣ်, လၢကတုၤကလိတစံးဘၣ်, ကယဲၢ်မ့ၢ်ကညီဖိအိၣ်အလီၢ်န့ၣ်နီၤ, တၢ်အိၣ်ဆၢဂ့ၤဆၢဝါသုလၢသုကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, နၢၤဒုၣ်နၢၤဒါ ဃူလိာ်ဖိးလိာ် လဲၤထီၣ်လဲၤထီ ကြၢးဒီးထံဒီးကီၢ်, ကြၢးပၢထံအီၣ်ကီၢ်န့ၣ်မ့ၢ်ပတၢ်ဆၢမုၢ်လၢ်, ဒီးပတၢ်ဆၢဂ့ၤဆၢဝါန့ၣ်လီၤ. ဒီးတနံၤညါအံၤဒ် လဲၤမၤတၢ်ဟဲက့ၤကဒီးလံ, ဟဲက့ၤတုၤအိၣ်ဘှံးအိၣ်သါအီၣ်မ့ၤအီထံဝံၤ, န့ၣ်ဘျီဒုဒီး ပှၤသးပှၢ်ကတိၤဝဲဒၣ်လၢ တၢ်လၢပှၤကညီန့ၣ် တမၤထဲဝဲတအီၣ်ထဲမ့ၤဘၣ်, တဒူၣ်ထဲထုတအီၣ်ထဲယုၢ်ဘၣ်. အဃိသတးန့ၣ် ကိာ်ပူၤအ့ၣ်ထီၣ်ခံပူၤအ့ၣ်လီၤ, ထိၣ်တမၤထိၣ်ဂုာ်လိာ် လံာ်တမၤလံာ်ဂုာ်လိာ်, အဃိသတးန့ၣ်ဒီး နမၤတခါ နီၢ်တခါတသ့ဘၣ်နီၤ. အဃိသတးန့ၣ်ဒီး တချုးလၢအဲၣ်ဒိးဟ့ၣ်ခီဟ့ၣ်နီၤတၢ်ထံၣ်တၢ်ကွၢ်တၢ်ကနၣ်န့ၣ်ဒီး သးအိၣ်ဆၢဂ့ၤဆၢဝါဘၣ်ဒီပုၢ်ဒီဝဲၢ် မိၢ်ပၢ်သရၣ်သမါပုၢ်ဖိဝဲၢ်ဖိလၢအကွၢ်စၢၤပှၤကနၣ်စၢၤပှၤသ့ၣ်တဖၣ်နီၤ, ပစံးဘျုးဘၣ်သုဒိၣ်ဒိၣ်အါအါလီၤ. ဒီးပတၢ်ဆၢဂ့ၤဆၢဝါအံၤ မ်ကစၢ်ယွၤကမၤလၢမၤပှဲၤန့ၢ်ဘၣ်ပှၤ, ဒီးကမၤလၢမၤပှဲၤန့ၢ်ဘၣ်ပပှၤကလုာ်ကညီဖိအတၢ်မိၣ်န့ၢ်သးလီ, ဒီးပပှၤကလုာ်လၢအကွၢ်စၢၤပှၤကနၣ်စၢၤပှၤတၢ်သ့ၣ်တဖၣ်, ကစၢ်ယွၤကဆိၣ်ဂ့ၤဆိၣ်ဝါသု ဟံၣ်ဖိဃီဖိဒူၣ်ဖိထၢဖိ ဘၣ်ဃးဘၣ်ထွဲယံၤဘူး ဒီးကပူၤဖျဲးဒီးတၢ်ခိၣ်ကၠူနၢ်အံၣ်တၢ်မဲအံၣ်ပျ့ၤသွဲ တၢ်လၢ သုတူၢ်တန့ၢ်ခီၣ်တသ့သး ထူဒိၣ်ယွၤဒိၣ် ကခိးတြီဒီးမၤစၢၤဘၣ်သု ဒီးသုဖိမုၣ်ဖိခွါကဆ့ၣ်နီၤဘၣ်လၢနူၢ်လၢစီၤ, လၢတထ့လီၤမံစီၤပၤလီၤမံ, ဒီးကအီၣ်ကုၢ်အီပှဲၤ, လီၤလၢဖိစိၤလီၤလၢလံၤစိၤလီၤလၢလၢ်စိၤန့ၣ် မ့ၢ်ပတၢ်ဆၢမုၢ်လၢ်, ဒီးပတၢ်ဆၢဂ့ၤဆၢဝါဘၣ်သုအဒိၣ်အါန့ၣ်လီၤ. တနံၤညါအံၤန့ၣ် တၢ်လၢပအဲၣ်ဒိးတဲနီၣ်ဂံၢ်တၢတခါန့ၣ်ဒီး ပဒိးန့ၢ်ဘၣ်တၢ်ကစီၣ်တခါ လၢ ပဒီပုၢ်ဒီဝဲၢ်လၢအိၣ်လၢဃိာ်ကျိကျါန့ၣ် ပလီၢ်သးနီၤ, တနံၤ ခ့မ့ၢ်ဆ့ၣ် မ့တမ့ၢ်ခ့ပနၤန့ၣ်နီၤ, အဝဲန့ၣ်ဒီး မီၤစိရိၤကဟဲ ကပျဲယူၤထီၣ်ကဒီး ကၠီၣ်ကပ့ၤဖိဒီးကဒံၣ်လီၤလီၤ. ဒ်သိးပတဲလီၤ, ဒ်သိးပတဲထါမဟါကွဲးအသိးလီၤ. ထိၣ်က့သူဟဲစူၣ်လၢမူ, ထိၣ်ကွဲသူဟဲစူၣ်လၢမူ, အဒံၣ်ဒိၣ်န့ၢ်လုၢ်သးပြူ, အဒံၣ်ထီန့ၢ်လုၢ်သးပြူ, ဒံၣ်ဘၣ်သ့ၣ်ဖိသ့ၣ်ဆံနုာ်, ဒံၣ်ဘၣ်ဝၣ်ဖိဝၣ်ဆံနုာ်, တချုးလၢဒံၣ်လီၤကီၢ်ပူၤသဂၢၢ်အီၤလၢပျၢ်ဝၣ်သူနီၤ. တၢ်ပဂဲၤထံဂဲၤကီၢ်န့ၣ်ဒီး ပတၢ်တၢ်ဒဲးခံန့ၣ်ဒီး ပဘၣ်ကတီၤဃာ်ပသးလီၤနီၤ. တၢ်ပှၤကဖဲးခုးတဂၤန့ၣ် ကတီၤဃာ်, မ့ၢ်တိအီၣ်ပှၤန့ၣ်ဒီး ဘၣ်ကတီၤဃာ်ဒီးလွး ကတီၤဃာ်ဒီးကွါ, မ့ၢ်တိလၢတၢ်ဘီၣ်ဒီး ကတီၤလီၤဃဲၤဖိကျးဖိလီၤ. ဒ်န့ၣ်အသိး ပဂဲၤထံဂဲၤကီၢ်န့ၣ်ဒီး ပဘၣ်ကွၢ်ဆၢၣ်မဲာ်ဒီး ပဒုၣ်ပဒါန့ၣ် ပာ်လီၤသးလၢပဒိၣ်တဖု, အိၣ်ဒီးအတၢ်လဲ အိၣ်ဒီးအတၢ်ပှဲၤ အိၣ်ဒီးအထဲမ့ၢ် အိၣ်ဒီးအထဲကါ အိၣ်ဒီးအဘီတၢၢ် အိၣ်ဒီးကဘီယူၤ အိၣ်ဒီး ဒိယံာ်ဒိပယၤ, အိၣ်တၢ်ကလုာ်ကလုာ် ပဝဲဒၣ်ဒီး ပဝဲပှၤကညီဖိဒီး ပမၤစုဒုၣ်အီၣ်စုဒုၣ် ပလဲၤလၢခုပဟဲက့ၤလၢဟံၣ်လီၤဒီး နာ်က့ဒီး ပကဘၣ်ထီၣ်ဖှိၣ်လိာ်ခိၣ် အရ့ဒိၣ်ကတၢၢ်န့ၣ်နီၤ ပကဘၣ်ဃူဘၣ်ဖိးလီၤ. တၢ်ဃူတၢ်ဖိးန့ၣ် ဒုးအိၣ်ထီၣ်တၢ်စိတၢ်ကမီၤ, ဒီးဒုးအိၣ်ထီၣ်တၢ်လဲၤထီၣ်လဲၤထီလီၤ. ပသုတအိၣ်လၢ တၢ်မၤညူတၢ်ခီမဲာ် တၢ်သူၣ်ဆဲးအဲးတၢ်သးဆဲးအဲး တၢ်သူၣ်ခၣ်သးခၣ်လိာ်လၢသးတဂ့ၤ ပကဲပှၤကညီဖိန့ၣ်ဒီး အဃိသတးန့ၣ်ဒီး တၢ်လၢပအဲၣ်ဒိးတဲအဝဲန့ၣ်ဒီး ပဒိးန့ၢ်တၢ်ကစီၣ်လီၤတံၢ်လီၤဆဲးလီၤ. လၢသုးမီၤစိရိၤန့ၣ် ကစးထီၣ်ကဒီးဝဲလၢ မ့တမ့ၢ်ဒါခွံ မ့တမ့ၢ်ဖဲစီၤလဲၤထၣ်မဲာ်ကွၢ်ဃီ ဖဲန့ၣ်တတီၤတီၤဧါ ပတသ့ၣ်ညါဘၣ်. အဝဲန့ၣ်ဒီး ဒုၣ်ဒါန့ၣ်တၢ်ရဲၣ်တၢ်ကျဲၤလၢကစးထီၣ်မၤရၤဝဲလီၤ. မၤကန့ၣ်မၤဝဲဒၣ်လၢ အန့ၣ်ဂၤ အခးဘျဲးဝဲဒၣ်လၢ ရၤထၣ်, ရၤထၣ်ဝံၤလီၤန့ၣ် လၢဒါခွံပၤန့ၣ်ဘၣ်ပလီၢ်သး, ဒီးလၢ စီၤလဲၤထၣ်အဖီလာ်ပှၤအိၣ်ဖဲန့ၣ်သ့ၣ်တဖၣ်န့ၣ် ဘၣ်ပလီၢ်သးလီၤ. ဒ်သိးအိၣ်လၢမၤမၤန့ၣ်ပျီသ့ၣ်တဖၣ်န့ၣ် ဃိဘၣ်တိာ်ခီၣ်ပာ်သး ဘၣ်ပာ်သူၣ်ပာ်သးနီၤ. မံခ့မံသပ့ၤတဂ့ၤ အဝဲန့ၣ်တၢ်တခါလၢပအဲၣ်ဒိးတဲ ဒီးတၢ်ခံခါတခါန့ၣ်ဒီး ပှၤတဲပၠးယၤလၢမၤကလံၤ ပှၤမၢယတဲပၠးဒီး ယတဲ ယကိးထီၣ်ပှၤမံၤပှၤသၣ်တဘၣ်က့ၤဘၣ် ပှၤကိးပၠးယၤဝံသးပနီၣ် ကိးဝံသးပနီၣ် ဘၣ်ဃးလၢတၢ်မဲာ်ချံန့ၣ်အိၣ်လၢပပှၤကလုာ်ကျါ ဒီးတဲဝဲဒၣ် မတၤအဝၤတကးဂၤလၢပှၤတဲပၠးဝံၤယသးပနီၣ် ယသးတဲသးပနီၣ် အဃိသတးန့ၣ်ဒီး တဲဒၣ်အဝဲကဲဝဲဒၣ်ဒုၣ်ဒါတၢ်မဲာ်ချံဖးဒိၣ်တဲဒၣ် မၤကလၢဒုၣ်ဒါဟဲခးတၢ်လၢ အန့ၣ်ဃဲပာ်ထၣ်န့ၣ် အဝဲတၢ်လဲၤ လဲၤဒီးတၢ်ခဲလၢာ်ခဲဆ့န့ၣ်ဒီး က့ၤပူၤဒီးတၢ်ကဲထီၣ်သးလီၤ. အဝဲဒိးဝဲလၢပှၤကီၢ်ချၢက့ၤဘၣ်သ့ၣ်သ့ၣ် ပှၤကီၢ်ချၢက့ၤက့ၤအိၣ်ဖဲန့ၣ် ပာ်ဃုာ်ဒီးကအိၣ်ဝဲအသ့ၣ်ညါဘၣ်. အတဲနီၢ်ဖီစ့ဟါ နီၢ်ဖီစ့အဝၤဟါ နီၢ်ဖီစ့န့ၣ်တဲအဟံၣ်အိၣ်လၢ ဒ့ၣ်ဘူၣ်နုာ်ကီၢ်လၢဖီစ့ပူၤဝဲ အဃိသတးန့ၣ်တဲဝဲအဝၤန့ၣ်ကဲတၢ်မဲာ်ချံ အဝၤန့ၣ်ပှၤပျီပူၤ အဃိသတးန့ၣ်ဒီး ပှၤကညီဖိဒီး ဒုးသ့ၣ်ညါလီၤသး ပှၤကညီဖိဒီး ဘၣ်မၤအၢမၤသီလိာ်သးကဲန့ၣ် ဘၣ်မနုၤလဲၣ်နီၤ. ပအိၣ်မူတစိၤဖိလီၢ်ဖိလၢဟီၣ်ခိၣ်ချၢခဲအံၤ တမ့ၢ်မ့ၢ်တၢ်လီၤထူလီၤယိာ်လၢနီၤ. တဃၣ်သူလ့ၤတဃၣ်ကီၢ်ဝံၤလီၤဒီး ပှၤသးပှၢ်တဲတဃၣ် ပအိၣ်မူတဃၣ်သူလ့ၤတဃၣ်ကီၢ်ဝံၤ တ့ၢ်ပြီၢ်ပြီၢ်ဒီးဒ်ဒီးအံၤနီၤ ပကဘၣ်ထိၣ်ဘီတလီၢ်ထံဖဲ ကီၢ်တမုာ်မၤမုာ်ပဝဲ, ပဘၣ်ဃူလိာ်ဖိးလိာ်သး ပကဲပှၤကညီဖိ ပအိၣ်ဘိၣ်တလိာ်ပဒဲဒုးတသ့ဘၣ်နီၤ. အဝဲန့ၣ်တၢ်တခါ ဒီးတၢ်ဂၤတမံၤမးကဒီး ယထံၣ်ဘၣ်လၢတၢ်ကအိၣ်ဖျါတခါနၤ လၢယက့ၤကွၢ်လၢပဒီပုၢ်ဝဲၢ်ခရၢစိ တၢ်ကစီၣ်ပူၤတဲဒၣ် ပှၤလဲၤထီၣ်ဝဲဒၣ် သုးခိၣ်အဲၣ်ခွံတၢ်လီၢ်မးကန့ၣ်တဲဒၣ် KTLA ကီၢ်သူလ့ၤအသုးန့ၣ်သံဝဲတဂၤ ဘၣ်ဒိဝဲတဂၤ ဒီးပကနၣ်ဒီးတမုာ်ဘၣ် ဒီးပမၤတဘၣ်ဘၣ်. ပှၤကညီဖိအံၤထီဘိပတဲကီးလီၤဒီး တၢ်အ့ၣ်လိာ်ဆိးက့ခါဖးယံာ်ကီးလံဒီး အကတၢၢ်တအိၣ်လၢအကတၢၢ်တအိၣ်လၢဒီး မၤကတၢၢ်မ့ၢ်သ့ကီးတဂၤဂၤဒီး မၤကတၢၢ်ကီးမး ဃူလိာ်ဖိးလိာ်ကီးသးဒီး လၢန့ၣ်ထံဖိကီၢ်ဖိဘၣ်ပျံၤဘၣ်ဖုး ဒီးဘီတၢၢ်ဘီယူၤ ထီဘိပတဲလံ တၢ်လၢမီၤစိရိၤန့ၣ် နကနိအီၤမ့ၢ်လီၤအိၣ်လၢနဟုလၢ်ပှၤနာ်က့န့ၣ် အခီၣ်ဒ့မ့ၢ်ကွၢ်သးလၢနပျိၢ်လိၤန့ၣ် တဲဒၣ်သးအိၣ်လၢနဖီခိၣ်ဒံးလီၤ. အဃိသတးန့ၣ်ဒီး ပကဲပှၤကညီဒီး ပကဆိကမိၣ်တကိးကမီၤ ပတဂ့ၤတလၢာ်အၢတကၠီနီတဂၤ တၢ်ပျၢ်လိာ်သးတၢ်ကမၣ်တမ့ၢ်ဒၣ်တခါလၢ ပှၤဆၢလၢပလဲၤထီၣ်လဲၤထီလီၤ. မ့ၢ်ပျၢ်လိာ်တၢ်ကမၣ်မ့ၢ်တကဲန့ၣ် နလဲၤထီၣ်လဲၤထီတန့ၢ်ဘၣ်နီၤ. အဃိသတးန့ၣ်ဒီး ပကဲပှၤကညီန့ၣ်ဒီး ဘၣ်ပလီၢ်သူၣ်ပလီၢ်သး ဒီးပနၢ်ဟူဂၤဒီးမၤကန့ၣ် တခါလၢယတဲမၤကတဘျီလံ မ့ၢ်တဲဒီးထးကထၢ လၢဒ်သိးလၢဃိၣ်လိာ်ကျိန့ၣ် လါမ့ၤထီၣ်န့ၣ် ဒုၣ်ဒါတၢ်ရဲၣ်တၢ်ကျဲၤအိၣ် ကစးထီၣ်ဝဲ ဘၣ်မနုၤလဲၣ် ဃိၣ်လိာ်ကျိအနံၣ်ထံဆၢကီၢ်ဆၢန့ၣ် ပာ်ဝဲဒၣ်လၢတၢ်ရ့ဒိၣ် အဝဲဘၣ်မနုၤလဲၣ် ဘူးဒီးယိၤကီၢ်ဆၢအဝဲသ့ၣ် ဖံးသကိးမၤသကိးတၢ်အဃိန့ၣ်ဒီး ခီဖျိလၢပရှဲပျီက့ၤ အသုးမုၢ်သံၣ်ဘိဟဲအိၣ်တၢ်လီၢ်လၤန့ၣ်ဒီး အဝဲသးတမံဘၣ် ကအဲၣ်ဒိးမၤက့ၤလီၤ. ပဒုၣ်ပဒါဒ်န့ၣ် အတၢ်တိာ်အိၣ်ဒၣ်ထီဘိလီၤ. အဒ်သိးလၢပှၤသွံကိလီၤ နသွံပှၤတကိန့ၣ် ပှၤအဲၣ်ဒိးသွံနၤတကိယံၤလီၤ. အဒ်န့ၣ်အသိး ပှၤသွံနၤတကိန့ၣ် အဲၣ်ဒိးသွံနၤဆါသၢကိဒံး မီၤစိရိၤဒ်အတမ့ၢ် အကဟ့ၣ်နၤဆူညီညီတညီဘၣ်. ပထံၣ်လၢ မၤကယတဲဘျီလၢ KPTV တၢ်ကစီၣ်သုးခိၣ်တဂၤတဲဝဲဒၣ် ပှၤထံချၢကီၢ်ချၢတဲဒၣ် ပှၤကူၣ်ဘၣ်ကူၣ်သ့တဲကန့ၣ်ကန့ၣ် မ့ၢ်ဘၣ်ဃးလၢပှၤသုးက့ယဲၢ်ပူၤ ပှၤဂဲၤထံဂဲၤကီၢ်ဒ်တဲတကနၣ်ဝဲနီတဂၤဘၣ်. အတပာ်ဖျါဖျါစးလၢထံဖိကီၢ်ဖိတဲဒၣ်န့ၣ် တပာ်လုၢ်ပာ်ပှ့ၤဝဲဘၣ်. ထီဘိယတဲမၤကထါအိၣ်တဖျၢၣ်လၢ မ့ၢ်ဝါဒီးလီၤဆံးဒ်တၢ်ကးနယၢၤထီၣ်ဘၣ်ဒၣ်တၢ်လီၤအီၤန့ၣ်ဒ် အဃိသတးန့ၣ် ပှၤဘၣ်ပာ်သူၣ်ပာ်သးနီၤ. အဃိသတးန့ၣ် ပကဘၣ်ပာ်သူၣ်ပာ်သးသကိးကညီဖိသ့ၣ်, သုပှၤကလုာ်လၢထံချၢကီၢ်ချၢအဲၣ်ဘၣ်သု, ဘိးဘၣ်ထွဲဟူသု, ထီဘိဒ်သိးပတဲလၢအပူၤကွံာ်န့ၣ် တၢ်လ့ပျၢၤတဲဒၣ် တၢ်ကံၣ်လၢအသူအီၤဝဲၤဧၢ, တၢ်ကံၣ်လၢအဂီၤဝဲၤ, တၢ်ကအီၣ်နၤဝဲၤ, တၢ်ကအီနၤဝဲၤဧၢ. အဃိဒၣ်ကၠီအုအဲၣ်ကၠီကျဲန့ၣ် တၢ်နွံဒုအမဲာ်လီၤစဲၤထူၣ်ပံာ်ကၠီသရဲနၤဒ်လဲၣ်နီၤ. ဆၢကတီၢ်ခဲအံၤန့ၣ် ကွၢ်ထံဖိကီၢ်ဖိန့ၣ် ဘၣ်ပျံၤဘၣ်ဖုး ဘၣ်ယိၣ်ဘၣ်ဘှီတၢ်ကပၤပၤ, ဂိၢ်ခုၣ်အဒီး ကဘီယူၤသီၣ်ဒီးဘၣ်စံၣ်, အအံၤကကျီၢ်နီၣ်ဒီး ကဘီယူၤသီၣ်ဒီးကဘၣ်စံၣ်, တဲဝဲလၢတၢ်မုာ်တၢ်ခုၣ်, ကျဲဖျိပျိဖျိ, အဃိသတးန့ၣ်ဒီး တၢ်ဝဲန့ၣ်ဒ်တမ့ၢ်တၢ်အညီဘၣ်နီၤ. ကညီဖိသ့ၣ်ဧၢ, ပာ်သူၣ်ပာ်သးသကိး, တၢ်ရ့ဒိၣ်န့ၣ် တၢ်လၢပတဲခဲလၢာ်န့ၣ်ဒီး သုထံဖိကီၢ်ဖိတဲတၢ်န့ၣ်နီၤ, ဒ်သိးလီၤပှၤသးပှၢ်ကတိၤဒီး တၢ်လၢတိၢ်ရ့ၣ်သးန့ၣ်နီၤ, အနၢဘၣ်ပှၤကညီန့ၣ် ပတအီၣ်ဘၣ်နီတဘျီ အနၢဘၣ်ပှၤကညီတမုာ်ဘၣ်. နာ်က့န့ၣ် တဲတုၤလၢပှၤမ့ၢ်အီၣ်ဘၣ်နီၢ်ကီၢ် ပှၤသ့ၣ်ညါယၤသးဘျီန့ၣ် တဲပှၤတလဲအီၣ်ဝံၤဒီးပှၤဖိပှၤမါနီၤ. အဃိသတး တၢ်လၢပှၤထံဖိကီၢ်ဖိအတၢ်တဲန့ၣ် သုကပာ်လၢသုဂီၢ်န့ၣ် ဒ်သိးတိၢ်ရ့ၣ်သးလီၤနီၤ. ဒ်သိးတိၢ်ရ့ၣ်သးလီၤ, နၢဘၣ်သုတမုာ်ဘၣ်, တကဲထီၣ်တၢ်ဂံၢ်တၢ်ဘါဘၣ်. သုမ့ၢ်သ့ၣ်ညါက့ၤအယၤသးဘျီဒီး ကစဲၤခံလၢသုဂီၢ်နီၤ. တၢ်သုတစဲၤခံအဂ့ၢ်အဃိန့ၣ် ပှၤသးပှၢ်တဲ မုၢ်ဂ့ၤကၠီဘီနၤဒုဒု, မုၢ်အၢကၠီဘီနၤတချုး, ကၠီဘီမီၤနၤလၢမုၢ်ဂ့ၤ, မုၢ်အၢကၠီဘီနၤတသ့. အဃိပဘှီလိာ်သးလၢတၢ်ဆၢကတီၢ်ဒ်နီၤ, တၢ်လၢဖုတကဲဟီၣ်ဘၣ်ဒဲးန့ၣ် ထီဘိပတဲစၢၤသုလီၤ. ပဟီၣ်ဘၣ်လၢပသးသမူဒံး ပှၤတဂၤလၢ အသးသမူလီၤဖျု တလီၤဖျုဒံးကီး ကသါဒံးကီး မဲာ်ဖျါထံဒံးကီးဒီး အသွံၣ်ပ့ၢ်ဒံးကီးတကူၣ်တကူၣ်ဒီး နဟီၣ်ဒီးထံဒံးကီးလၢနအဲၣ်အီၤနသးကညီၤ, တုၤကီးလၢ အကလံၤတအိၣ်လၢၤနီတစဲးဘၣ်, လီၤဘဲကီးဖျဲးကတၢၢ်ကီးချါဘျီ နဟီၣ်နာ်က့ နမဲာ်ချံလီၤတဲာ်လၢအသးနါပှၢ်ခိၣ်န့ၣ် မ့ၢ်နအဲၣ်အီၤတအဲၣ်အီၤတထံၣ်လၢၤဘၣ်နီၤ. အဃိဒ်န့ၣ်အသိး ပအဲၣ်ဘၣ်ပပှၤကလုာ်, ပအဲၣ်ဘၣ်ပသုးမုၢ်သံၣ်ဘိ, ပအဲၣ်ဘၣ်ပထံဖိကီၢ်ဖိ, ဒီးပအိၣ်လၢဟဲဒီး ပမၤစၢၤသုသ့နာ်က့ ပဘှီဘၣ်ထွဲဟူသုလီၤနီၤ. အဃိန့ၣ် မုၢ်ဂ့ၤယဘှီနၤဒုဒုလီၤ, မုၢ်အၢန့ၣ်ယဘှီနၤတချုးလၢၤဘၣ်နီၤ. အဃိန့ၣ် ပဘှီလိာ်သးလၢတၢ်ဆၢကတီၢ်အိၣ်ဒံး ဒီပုၢ်ဒီဝဲၢ်မိၢ်ပၢ်သရၣ်သမါခိၣ်နၢ်ဧၢ, တမ့ၢ်လၢပသူၣ်က့ၣ်သးကါသု ပတဲလၢသုတလၢတပှဲၤသုတကျိာ်တကျးမ့ၢ်ဘၣ်. တၢ်ခဲလၢာ်န့ၣ် တၢ်လၢ ပဒုၣ်ပဒါတခါန့ၣ်လၢပကိးလၢမီၤစိရိၤန့ၣ်နီၤ, အဃိသတးန့ၣ်ဒီး ပကိးလၢမီၤစိရိၤပပၢၢ်ဆၢအ 77 နံၣ်န့ၣ်ဒီး ပသုတဆိကမိၣ်ဃီလၢအအဲၣ်ပှၤတဂ့ၤနီၤ, ပှၤသးပှၢ်တဲ ဖီၣ်ပာ်ဖိဘၢဂုာ်သီမဲ, ဂုာ်သီမဲလၢထီၣ်တကွံတၢ်ကသံပှၤမ့ၢ်တၢ်အံၤ ဖီၣ်ပာ်အဲၣ်ပှၤဖိ, ဖီၣ်ပာ်အဲၣ်ပှၤအဲၣ်ဖိလဲၣ် ဖီၣ်ပာ်ဖိဘၢဂုာ်သီမဲ, အဃိသတးန့ၣ်ဒီး ကဘၣ်ဆိကမိၣ်အီၤမ့ၢ်ထံနီၤ, ဃံၢ်မ့ၢ်ဘျဲၣ် ယုၢ်မ့ၢ်နုာ် သုထံဖိကီၢ်ဖိအဲၣ်သုလီၤ, တမ့ၢ်သးဟ့သုဘၣ်. ပမ့ၢ်သးဟ့သုန့ၣ် ပမ့ၢ်တအဲၣ်သုပတဲသုမနုၤလဲၣ်, ပှၤသးပှၢ်တဲမ့ၣ်အူခုၣ်န့ၣ် မ့ၣ်အူကလၢၤ, မါဘိသီၣ်န့ၣ်ဘုသၣ်ခါ, မါဘိမ့ၢ်တသီၣ်လီၤဘုသၣ်နၤတခါလၢၤဘၣ်နီၤ, အဃိသတးန့ၣ် ပအဲၣ်ဘၣ်သုပတဲသုလီၤနီၤ, အိၣ်ဃူလိာ်ဖိးလိာ်ကသး, သုထံဖိကီၢ်ဖိန့ၣ် ဘၣ်ပျံၤဘၣ်ဖုးလံန့ၣ် ကဒဲကဒဲဘၣ်လဲၤခးလိာ်သး ဘၣ်ဒုးလိာ်သးယၤလိာ်သး, သံပှၤဖိမုၣ်သံပှၤဖိခွါ, ထီဘိပတဲလံ, သံ KTLA ဒီးပှၤကညီ, သံ KNLA ပှၤကညီ, သံ KNDO ဒီးပှၤကညီ, ပှၤကညီခဲလၢာ်လီၤ. ပတလီကီလၢသုသံနီတဂၤဘၣ်. မ့ၢ်သံန့ၣ်သံကီလၢထံဂီၢ်ကီၢ်ဂီၢ်, လၢကန့ၢ်ထံန့ၢ်ကီၢ်, သံလၢကဒဲကဒဲအံၣ်လိာ်သးန့ၣ် မတၤန့ၢ်အမံၤ မတၤသးခုလဲၣ် အိၣ်ဒၣ်ဒုၣ်ဒါလီၤနီၤ. သုမၤန့ၢ်ဒုၣ်ဒါတၢ်မၤဒီး ပတဲလၢသုတူၢ်လိာ်အီၤတသ့. သုမ့ၢ်မၤပှၤကညီတၢ်မၤဒီး သုကဘၣ်ဃူလိာ်ဖိးလိာ်သုသး, သုကဘၣ်ဒုးသကိးယၤသကိးလဲၤသကိး, သုတလဲၤသကိးဒုးသကိးယၤသကိး သုခးလိာ်သုသး သုဒုးလိာ်သုသး သုတဲလၢသုအဲၣ်သုပှၤကလုာ် သုမၤသုပှၤကလုာ်အဂီၢ်, အမ့ၢ်က့ၤကျဲက့ၤဧါ. ဆိကမိၣ်ဃီမ့ၢ်ထံသု အဝဲန့ၣ်တၢ်တခါလၢ ယက့ၤကွၢ်န့ၣ်ဒီး ယအဲၣ်ဒိးတဲဒီး ခံခါတခါယထံၣ်ဘၣ်ပှၤရှဲပၠးယၤမ့ၢ်ကတၢ်ပိာ်မုၣ်ပှၢ်တဂၤတဲဒၣ် သးအိၣ်လၢသုးက့ဃု ပှၤမၤလိာ်သးလၢရူလၢတဲ ပှၤဟံးဝ့ၢ်သးဖိ ပှၤစ့သးဖိ, တၢ်န့ၣ်ဝဲပထံၣ်ဘၣ်လၢပနၢ်ဟူလၢပသ့ၣ်မညီမးလၢ ပကိ ပတဲဘၣ်တၢ်ဒီးပှၤကညီလၢပကိဧါလၢ အန့ၣ်ဂၤ ပသံၣ်ဧါ လၢထံတၢ်သွဲဧါ လၢတီအူဧါ, နဟးနကၠီၣ်ဖိတဘူၣ်ဧါ, မ့ၢ်ကၠီၣ်န့ၣ် ပယီၤစံးန့ၣ်ဖိ နတဲဘၣ်တၢ်ဒီး အဝဲသဘိၣ်ဧါ တမျၢ် ကိးပှၤ KNU လၢသဘိၣ်လၢတမျၢ်, ကိးပှၤကညီလၢသဘိၣ်လၢတမျၢ်, အဃိသတးန့ၣ် နဒီသိၣ်ဒီမၠိဒီးဧါ နကဲအ friend ဧါ, ဆဲးကွၢ်နဖိ, နမ့ၢ်ဟးဘျီနဘၣ်ကၠီၣ် နကၠီၣ်ဖိတဘူၣ် နမ့ၢ်ကၠီၣ်နဘၣ် delete န Facebook နဘၣ် delete န Viber နဘၣ် delete န WhatsApp ခဲလၢာ်ခဲဆ့မး, နမ့ၢ်ဟဲက့ၤလၢဒၢလီၤမး နဘၣ်ခးဒီး VPN ဘျီ နဘၣ် download က့ၤကတၢ်, အဃိသတးန့ၣ်ဒီး ပမၤတၢ်န့ၣ်န့ၣ် မီၤစိရိၤဒီး ပပှၤကလုာ်ကညီဖိဒီး အမၤကတၢ်ဒ်အံၤဘျီန့ၣ် ပသးမၤကလဲၣ် နမ့ၢ်ဆိကမိၣ်ဝဲထံထံ အဝဲန့ၣ်တၢ်တခါလၢပအဲၣ်ဒိးတဲက့ၤ ပပှၤကလုာ်ထံဖိကီၢ်ဖိန့ၣ်ဒီး သုမ့ၢ်ကဲငတိငါဒီးကဲအပၢၢ်တုၤလၢ သုခိၣ်လီၤဘၢနၢ်လီၤဘၢန့ၣ် တၢ် သုဟ့ၣ်လီၤသုဖိမုၣ် သုဟ့ၣ်လီၤသုဖိခွါ သုဟ့ၣ်တၢ်ခိသုဟ့ၣ်တၢ်သွဲ ဒီးသုတဲလၢသုကမၤလၢသုပှၤကလုာ်အဂီၢ် သုပှၤကလုာ်ဘၣ်ပျံၤက့ၤသု သုဟးစံးက့ၤအဖိ တၢ်အိၣ်ဒီးပုၢ်ဒီးဝဲၢ်လၢတၢ်ပူၤဒီးတၢ်ချၢ ပှၤဟဲလၢထံကျဲကီၢ်ချၢ ပှၤလီၤမုၢ်လီၤဖးအံၤဒၣ် တမ့ၢ်ထဲလၢ ပှၤတဂၤခံဂၤဒီး ပှၤကညီအိၣ်ဒီးအဆွ့ၣ်အိၣ်ဒီးအမျိုးအိၣ်ဒီးအလီၤစၢၤအိၣ်လီၤဒီးအလီၤသုးအိၣ်ဒီးအမုၢ်ဂၤအိၣ်ဒီးအဖါတံၢ်အိၣ်ဒီးအဘူးတံၢ်ယၢ်တံၢ်ဒီး တဘျီခီၣ်အိၣ်လၢတၢ်ကီတၢ်ခဲပူၤဒီး သုကဲမိၢ်ကဲပၢ်သုမၤစၢၤအီၤတန့ၢ်ဒီး တဘျီခီၣ်ဆဲးသွဲၣ်ကီးဒီးအပုၢ်ဝဲၢ်ဆွ့ၣ်မျိုးဒီးပုၢ်ဝဲၢ်ဆွ့ၣ်မျိုးမၤစၢၤကီးဒီး အကဘီလီၤကီးလၢသုကဲခိၣ်ကဲနၢ်ကဲပဒိၣ်ပှၢ်သု သုလဲၤစံးအဖိ သုတဲလၢဟးဆှၢတၢ်ကစီၣ်ဟးမ့ၢ်ဒီး သုမ့ၢ်မၤတၢ်ဂ့ၤ သုတလိၣ်ပျံၤလီၤသုသးဧါ, သုတဘၣ်လိၣ်ပျံၤဧါ, သုမ့ၢ်ပျံၤလီၤသုသးလၢအမ့ၢ်သုမၤကမၣ်တၢ်ဒီး သုတမၤကမၣ်တၢ် သုပျံၤအလီၢ်ဝဲ, တၢ်ဝဲန့ၣ်န့ၣ် တၢ်မၤတၢ်ဒ်န့ၣ်မ့ၢ်ဒၣ်မီၤစိရိၤလီၤဒီး ပၢဆူၣ်ပၢစိးတၢ်ဒီး သုတဲသုဒုးမီၤစိရိၤမ့ၢ်ဧါ, သုဒုးမီၤစိရိၤဒီး သုမၤကမီၤစိရိၤတၢ်မၤဘျီ ပသးမၤဃံးကလဲၣ်ကညီဖိသ့ၣ်ဧၢ, အဝဲန့ၣ်တၢ်တခါလၢ အဝဲန့ၣ်ယက့ၤကွၢ်ဘၣ်တၢ်အိၣ်သးမ့ၢ်ကလၢ ယလဲၤမၤတၢ်မ့ၢ်ဆါ ယဟဲက့ၤထီၣ်ဘြ့းယကွၢ်, တၢ်မုၢ်ပှၢ်တဂၤတဲလီၤတၢ် ဒီးတမ့ၢ်ထဲလၢ တၢ်မုၢ်ပှၢ်န့ၣ်တဲအလၢသုးက့ယဲၢ်ပူၤနာ်က့န့ၣ် ပလၢပတဲဘၣ်တၢ်ဒီး ပုၢ်ဖိဝဲၢ်ဖိမုၢ်ဂၤဖါတံၢ်န့ၣ်တဲဝဲဒ်န့ၣ် အပာ်လီၤဒီး အကိးဝဲဒၣ်အသးပ့ၢ်ဆှါသ့ၣ်မတၤဒီး ဟးဆီကနၣ်တၢ် ဟးကွၢ်ပာ်ဖိပူၤ မ့ၢ်နဒီဖျၢၣ်ဒီးပှၤကီၢ်ချၢဧါ, ဒီးပှၤကီၢ်ချၢန့ၣ်ဒီး အမ့ၢ်အပှၤကလုာ်ဒီးပှၤကီၢ်ချၢန့ၣ်တဲတၢ်ဒီးတဲတၢ်လၢ အဂီၢ်ဒ်သိး ပှၤဂၤအိၣ်ဒီးအလၤကပီၤ ပှၤဂၤအိၣ်ဒီးအထံအကီၢ်အိၣ်ဒီးတၢ်ခွဲးတၢ်ယာ် အဝဲတၢ်ခွဲးတၢ်ယာ်ကအိၣ်, ပှၤဂၤလဲၤဘျ့လဲၤဆှီ လဲၤဘျ့လဲၤဆှီ ပှၤဂၤအိၣ်ဒီးအလၤကပီၤ အလၤကပီၤကအိၣ်ဒီးအပှၤကလုာ်တဲလီၤဒီး ပတဲတမ့ၢ်လၢပတဲလၢတကျိၤတကျါတမ့ၢ်, ပတဲလၢတၢ်လၢမီၤစိရိၤန့ၣ်တလိၣ်ဘၣ်ကနၣ်အီၤဘၣ်. ပှၤသးပှၢ်တဲဝဲလံပျၢၤပျၢၤလၢယမၤစၢၤသုထါကျါန့ၣ် မ့ၢ်ဒၣ်ပှၤသးပှၢ်တၢ်ကတိၤခဲလၢာ်လီၤ. ထိၣ်တဘၣ်ယွၤမိၢ်လူၤဖျ့ ယွၤမိၢ်ဟးဖျိးတၢ်ဒ့ တၢ်တအဲၣ်ပှၤတၢ်စံးသ့တၢ်နဲၣ်န့ၢ်ပလီၢ်ဝ့ၤဝ့ၤ ပထးခိၣ်ဆၢဒံးကွဲးကၠီအသးခးဒံးညၣ်ပီၢ်ကၠီ အထးခိၣ်ကျ့မဲာ်နံၤ အခီၣ်ခါဆူအလီၢ်ခံန့ၣ် မ့ၢ်ဒၣ်မီၤစိရိၤ မၤတံၤမၤသကိးဒီးတဂ့ၤ, ကနၣ်လၢသုဖိမုၣ်, ကနၣ်လၢသုဖိခွါကီၢ်, သုဖိမုၣ်အဲၣ်သု, သုဖိခွါအဲၣ်သု, သုပှၤကလုာ်အဲၣ်သု, သုကိးလၢပှၤကလုာ်, ပှၤကလုာ်သုတနၢ်ပၢၢ်ခီမ့ၢ်ဘၣ်, တၢ်လၢပှၤကလုာ်န့ၣ် အိၣ်လၢတၢၢ်ပူၤဧါ, အိၣ်လၢမီပူၤဧါ, အိၣ်လၢကစၢၢ်ဧါ, အိၣ်လၢကလိဧါ, ကလုာ်ခဲလၢာ်လီၤ. ပိာ်ဖိဧါ, စှီၤဖိဧါ, ကလုာ်လၢခဲလၢာ်လီၤ. သုဒူၣ်အဒူၣ်အဆၢ, သုတဲလၢကီၢ်ချၢ ကီၢ်ချၢ ကီၢ်ချၢ အလီၤဂာ်လၢသုတမ့ၢ်သုဆွေသုမျိုးဘၣ်. မ့ၢ်တဲလၢတၢ်ကတိၤလၢအလဲၣ် ပှၤဂၢၢ်ဃာ်က့ၤသု, ဒီးပှၤဆၢထၢၣ်ဒီးသုလၢထံလီၢ်ကီၢ်ပူၤန့ၣ် အိၣ်ဒၣ်ပှၤကီၢ်ချၢအဖိအလံၤအဆွေမျိုးအဘူးတံၢ်ညၣ်တံၢ်လဲၣ်, သုတသ့ၣ်ညါလီၤသုသးလၢ သုမ့ၢ်ကညီဘၣ်ဟီမလဲၣ်. ပဟဲအိၣ်လၢထံဂၤကီၢ်ဂၤန့ၣ် ပပုၢ်ပဝဲၢ် ပဆွေပမျိုး ပကူပဒိၣ် ဖီၣ်တၢ်စုကဝဲၤ လဲၤဒုးတၢ်ယၤတၢ် ဝးလီၤလၢဖၣ်ပူၣ် လဲၤဒုးတၢ်ယၤတၢ် ဟဲက့ၤလၢအထၢၣ်မီၣ်ဒီဒူၣ် ပမ့ၢ်ယၢၤထီၣ်ကီၢ်ထီၣ်မံဘၣ် ပယၢၤထီၣ်ကီၢ်ထီၣ်ဘၣ်ဒံး အလဲၤသံလၢနးသးကွ့ အလဲၤသံတၢ်လီၢ်တတီၤတီၤ ပတတဲဘၣ်ဒီး ပဘၣ်တဲဒီး ပမၤစၢၤဒံး အဟဲက့ၤတုၤလၢအဖိမါအအိၣ်ဘၣ်ဟူထီၣ်ဂဲၤထီၣ်ဝဲဒီး ပဘၣ်မၤစၢၤဒံး အသံလၢထီၣ်ပျၢ်မလဲတၢ်ဒုးဒီး ပဘၣ်မၤစၢၤဒံး ပဒီပုၢ်ဒီဝဲၢ်အသံမတၤလီၤ အသံလၢထံဂၤကီၢ်ဂီၤက့ၤ အသံန့ၢ်ခဲဒၣ်လၢခိၣ်နၢ်ဂီၤဧါ ဆိကမိၣ်မ့ၢ်ထံသၢ ပမ့ၢ်ကီၢ်ထီၣ်မံ ပကီၢ်ထီၣ်ဘၣ်လီၤ ပတကီၢ်ထီၣ်ဘၣ် အသံလၢကဘီတူၢ်တၢ်ဒုးဒီး ပမၤစၢၤက့ၤ အလဲၤထီၣ်ကဘီတူၢ်လၢညါတဘျီန့ၣ် ဒီးပှၤထီၣ်ဖဲ စီၤလဲၤထၣ်န့ၣ် ပမၤစၢၤက့ၤ, ပှၤဘီၣ်ထီၣ်နီၣ်တယၢ်ဖဲစီၤလဲၤထၣ်န့ၣ် ပမၤစၢၤက့ၤ, ပမၤစၢၤခဲလၢာ်ဒီး ပဒွးလၢပတအိၣ်ဒီးတၢ်ဒူၣ်တၢ်ဆၢဒီး ပဒွးပပှၤကလုာ်, ပခိၣ်ပနၢ်ပသူၣ်ဒူမၤဝဲဒီး ဟ့ၣ်လီၤကပၢၤကဝါဒီး ပသူၣ်ခု ပဒွးပှၤကန့ၣ်ဟ့ၣ်လီၤသးလၢထံကီၢ်ပှၤကလုာ်အဂီၢ် လၢထံသဘျ့ကီၢ်သဘျ့အဂီၢ်, ဒီးပမၤစၢၤနာ်က့ တမ့ၢ်တၢ်လၢတၢ်ပှဲၤဘၣ်. ပှၤသးသမူဒီး က့နွံမၢဃိးမၢန့ၣ် တမ့ၢ်လၢပပှ့ၤအီၤန့ၢ်ဘၣ်. တၢ်လၢပှၤကညီ သးသမူတဖျၢၣ်န့ၣ် နထီလဲဒီးကီၢ်ဒီဘ့ၣ်န့ၣ် နထီလဲအတတၢ်လိာ်သးလၢဟီၣ်ခိၣ်အဃိန့ၣ်ဒီး ပမ့ၢ်က့ၤကွၢ်လၢသူၣ်လၢသးတဲဒၣ် သုမၤဟီၣ်ခိၣ်ဒီဖျၢၣ်မ့ၢ်န့ၣ်ဒၣ် အဘျုးအဖှိၣ်လၢသုဂီၢ်တအိၣ်ဒီး အဃိပှၤတဂၤနကတီလဲဒီးဟီၣ်ခိၣ်တဝီနာ်က့ အဘျုးတအိၣ်ဘၣ်. ပှၤသးသမူတဖျၢၣ်န့ၣ် လုၢ်ဒိၣ်ပှ့ၤဒိၣ်ဒံး ဟီၣ်ခိၣ်ဒံး သးသမူန့ၣ်ဒၣ် တမ့ၢ် နလဲၤခူၣ်န့ၢ်လၢထံလဲၤယူၤန့ၢ်လၢ သ့ၣ်အိၣ်ဝၣ်အိၣ်ပူၤန့ၣ်ဒီး နကပှ့ၤလံာ်ပှ့ၤဆါဒ်သိးကျီၢ်ဖိနီၢ်ဖိတသ့ဒီး အဃိသတးန့ၣ်ဒီး ပှၤဖိမုၣ်ဂ့ၤ ပှၤဖိခွါဝါဒီး ပှၤသးပှၢ်တဲပှၤလံၣ်အီၤဒံးဖဲ ပှၤသးအီၤဒံးထံဒီး အဃိသတးန့ၣ်ဒီး မ့ၢ်သံကွၢ်လၢထံကီၢ်ဒီးပှၤကလုာ်အဂီၢ်ဒီး လၢထံကန့ၢ်ထံန့ၢ်ကီၢ်အဂီၢ်ကိးညါ နံၤလီၤလၢ သံလၢပှၤဒီသဒၢပှၤ မၤအီၣ်မုၢ်ကျိၤဝဲၤကွာ် မၤအီၣ်မၤဖံယါ ပူထီၣ်လီထီၣ်တၢ် မၤဝဲတၢ်တၢ်မၤကဒါမဲာ်သၣ်လၢထံဖိကီၢ်ဖိအဂီၢ်ယါန့ၣ် အခီပညီအိၣ်ဘၣ်. အဃိသတးန့ၣ် နဆိကမိၣ်မ့ၢ်ထံ ကညီဖိသ့ၣ် ပတဲဒၣ်န့ၣ် ပအဲၣ်သု, ပသးဟ့သုတမ့ၢ်ဘၣ်. သုမ့ၢ်ဟူးဒီး တဲအ့ၣ်ပှၤကီၢ်ချၢမီၤလီၤတၢ် ပှၤကီၢ်ချၢမီၤလီၤတၢ် တလိၣ်ဘၣ်. မ့ၢ်ဝဲနအီၣ်လီၤဆံးဒ်တၢ်ကၤနယၢၤထီၣ်ဘၣ်မီၤတဘျီဧၢ. ပှၤသးပှၢ်တဲနထံၣ်သ့ၣ်ဖိ နဆှၢတဝါ နထံၣ်သ့ၣ်ဒိၣ်ဒ် နယၢၤထီၣ်ဒီးကွၢ်ဟီ. ဒ်သိးလၢညါပှၤသးပှၢ်တဲ ကနီၤဖးဒိၣ်တကနီၤန့ၣ် ပှၤတဲတၢ်တဲဖိကနီၤ ပှၤတီထီၣ်ကနီၤတခါဒီး ညၣ်ပဲာ်ဝါဖးဒိၣ်တဘိ တဲဝဲဒၣ် ညၣ်ဖိပြံသွါတဲ ညၣ်ပဲာ်ဝါဧၢ က့ၤလီၤဟီ, တၢ်ကိၢ်ထီၣ်လံထံကလီၤလီၤ. ခဲပက့ၤလီၤသ့ဧါ ညၣ်ပဲာ်ဝါတဲကိၢ်တဂ့ၤ ယအိၣ်ဒံးဧါ, နတထံၣ်ယၤဘၣ် ယဒိၣ်ထဲညါန့ၣ်, ကိၢ်တဂ့ၤ, ယမ့ၢ်ပျဲၢ်ပျုၢ်ထီၣ်သးန့ၣ် ထံမ့ၢ်ပိာ်ဖးန့ၣ် သုလီၤလၢထံပိာ်ဖးထီသိးန့ၣ် ဒီး ညၣ်ပဲာ် ညၣ်ဖိပြံကနၣ်ဝဲညၣ်ပဲာ်ဝါကလုၢ်န့ၣ်, တနံၤနံၤ တနံၤနံၤ တနံၤနံၤဘျီ လီၤဂဲၤတီၤလီၤ တၢ်ယီၤဃ့ကဲအီၤလၢကပံာ်လီၤ, အပျိၢ်ဖျါအီၤဘျီဒီး ညၣ်ဖိပြံတဲဖီလီၤ, ဒီးပတအီၣ်ဘၣ်လၢထံဘၣ် ကဲအီၤကပံာ်လံ, အိၣ် တဲကဲသုဝဲညၣ်အုၣ် ယကဲဝဲညၣ်ဒီးလိာ်, တၢ်န့ၣ် အပျၢၤကလဲၤက့ၤအသးကါန့ၣ် ယတဲနၤ, ကဲက့ၤညၣ်ဒီးလိာ်ဒီး မ့ၢ်တလဲၤသံအဖးကီၢ်ဒုးတဲနၤ တမ့ၢ်တၢ်ဂ့ၤဘၣ်. အဃိသတးန့ၣ် တၢ်လၢပတဲခဲန့ၣ် ပအဲၣ်သု ပတဲသု, အလဲၤထီၣ်သုးခိၣ်အဲၣ်ခွံတၢ်လီၢ်န့ၣ် အခးသံဘၣ်လိာ်အသးကါန့ၣ် လၢအကျိၤကျါန့ၣ် အကမုာ်ယထီဘိယတဲလံမးကယတဲဘျီလံ. သုတၢ်ပၢၢ်ဆၢ 70 ဘျဲၣ်လံဒီး မီၤစိရိၤဒုးအ့ၣ်လိာ်သုအဝီဖးဝီ ဝီဖးဝီဒီး သုမဲာ်ကၠီၣ်သးဒီးအီၤလၢကီနီတကဲးလၢသုကဲမိၢ်ကဲပၢ်ကျါအံၤန့ၣ်, တမ့ၢ်ခဲလၢာ်ဘၣ်တနီၤ. နာ်က့ယကွၢ်လၢတၢ်ပိာ်မုၣ်ပှၢ်တဲလီၤန့ၣ် တၢ်လၢ KNU အကျါန့ၣ် ခိၣ်နၢ်လၢတၢ်ဖီလာ်တနီၤန့ၣ် အသးဘၣ်ဒိဖးဒိၣ် မၤမၤတသ့ဒၣ်ဘၣ်အိၣ်ကိးဃါလီၤ. အပူၤကွံာ်ယတဲလံ ထီၣ်လၢဖုမတူစ့ဖိန့ၣ် ပဖုသိၣ်လိၣ်မဲခိၣ်ကျၢၢ်ခံဖုဘီတဲအကလုၢ်စီၣ်တမျိုးဒံး, ထီၣ်လၢဖုကွဲၤထူဝ့တဂၤန့ၣ် တဘျီဃီန့ၣ် တၢ်ခဲလၢာ်န့ၣ် ဘှ့ၣ်ပြံ ပဖုသိၣ်လိၣ်မဲခိၣ်ကျၢၢ်ဖုဘီနာ်က့ လၢညါဒၣ်တလီၤဆီပာ်မုၢ်နီၤ ပိာ်သးခွါမၤထါဒီး တဲဝဲ မုၢ်ကနသိပှ့ၤအဲၣ်အဲၣ်ခဲန့ၣ် နသိလဲၤဆူလဲဒၣ်, ယသိအိၣ်ဒံးတဆဲးသးကလၢအီၤဒံးနၤတဂၤ, အဃိသတးန့ၣ် ဖီပှၤတဲသးတီၢ်ကျံၤသံညၣ်ပီၣ်ဘီတ့လီၤလီၤဒံး, ဒီးမၤက့ၤတဘၣ်လၢၤဘၣ်. ပဖုကွဲၤထူဝ့ထီၣ်ဘျီဒီး တၢ်ခဲလၢာ်န့ၣ် နကွၢ် တၢ်ကမၣ်ပြံခဲကိးခါဒံးလီၤ. တၢ်လၢအအိၣ်မူ ဖုဘိၣ်မၠးအိၣ်မူဒံး ကဖျိဖုဘိၣ်မၠး ဒၣ်ဝဲပဖုကွဲၤထူဝ့န့ၣ်, ဒီးအဝဲမ့ၢ်ဆ့ၣ်နီၤဘၣ်လီၢ်ခၢၣ်သးဒၣ် အကစံယိ သုးမုၢ်သံၣ်ဘိကစံယိထံဖိကီၢ်ဖိ, ဘျီကက့ၤကွဲလီၤဝဲလၢပျ့ပနါလီၤဒီး ပမ့ၢ်တဲဒီးဘၣ်တဲလၢပှၤတဲဆါတၢ်, ခိးကွၢ်ပတုၤလၢအကတၢၢ် သုမ့ၢ်တပလီၢ်သုသးဘၣ်န့ၣ် ဟါလၢအဂ့ၤသရၣ်, အဃိသတးန့ၣ် ယတဲသုလိၤလိၤလီၤ. သုမ့ၢ်တကနၣ်ဘၣ်ဒ်န့ၣ် သုထံၣ်သ့ၣ်ဒိၣ်သုယီၢ်ဒီးဘၣ်ဟးကွၢ်လီၤတံၢ်လီၤ ယတဲသု. အခဲန့ၣ် ထီဘိပတဲလံ, ပှၤဒုးတၢ်ယၤတၢ်န့ၣ် အကွၢ်တၢ်စံၣ်စိၤတဲစိၤ, လဲၤတၢ်လၢသမၢသဘီၣ်, တၢ်လၢတၢ်စံၣ်စိၤန့ၣ်တဲတၢ်န့ၣ် နဘၣ်ဘၢၣ်ဃီသွါလီၤ နဘၣ်ဘၢၣ်ဃီသွါ, နဘၣ်မၤတံာ်ဃာ်အဆၢကတီၢ်ဘၣ်မၤတံာ်ဃာ်, ဒီးဘၣ်မၤဖျါထီၣ်အဆၢကတီၢ်ဘၣ်မၤဖျါထီၣ်, နဘၣ်မၤလၢပှဲၤခါနဘၣ်မၤလၢပှဲၤ, နာ်က့ပပှၤကလုာ်ကညီဒုးတၢ်အံၤတကွၢ်တၢ်စံၣ်စိၤဘၣ်. အလီၤဂာ်ဒ်ဆီမဲာ်ဘျီၣ်ကၠီတၢ်လီၤ. ကၠီမ့ၢ်ဘၣ်တထံၣ်ဒီးအီၤလီၤ, ကၠီမ့ၢ်တဘၣ်ထံၣ်ဒီးခီလီလီၤ. အဃိသတးန့ၣ်ဒီး ခဲအံၤဒ်န့ၣ် ထီဘိပတဲလံ ဆီကအဲၣ်န့ၣ် နကဒိးအီၣ်ဆီ, နကအဲၣ်ဒိးအီၣ်ဆီမံၤ နဘၣ်လဲၤဒိးလၢဆီကအဲၣ်. အဃိသတးန့ၣ်ဒီး ဆၢကတီၢ်ခဲအံၤန့ၣ် နသ့ၣ်ညါ ပှၤသးပှၢ်တဲဘုလၢသံၣ်ပူၤတီၢ်မုၢ်ခဲ ယုၢ်ဒၢအီၣ်ကျ့ပာ်သုမဲ, လၢမိၢ်ပၢ်ဖံဖုအလီၢ်အံၤ ဟဲဒိၣ်စိလံ. ခဲလၢာ်ထံဖိကီၢ်ဖိသီၣ်တဘူၣ်လၢၤဘၣ်, သဲတဘူၣ်လၢၤဘၣ်, ပှၤသးပှၢ်တဲ ကစၢၢ်ခိၣ်ဖျၢဆးဒၢ, ကလိခိၣ်ဖျၢဆးဒၢ, ပှၤဒိၣ်လဲၤပှၤဒိၣ်ပျံၤမၢ, ပှၤဖှီၣ်လဲၤပှၤဖှီၣ်ပျံၤမၢ, တၢ်တပျံၤမၢမ့ၢ်ပဒဲး, ပဲာ်န့ၢ်ထီမဲပာ်ကျဲ, ခဲန့ၣ် ပဝဲပအိၣ်လၢထံကျဲကီၢ်ကျဲ ပလီၤဂာ်ဒ်ပိာ်ဃဲလီၤဂာ်လၢပခိၣ်ပဒိၣ်ပနၢ်ဒိၣ်, ပှၤမိၢ်ဒိၣ်ပၢ်ဒိၣ် ပဘၣ်ဟးကဲပှၤဖိမုၣ် ပဘၣ်ဟးကဲပှၤဖိခွါ ဘၣ်ဟးကိးမိၢ်ပၢ်မိၢ် ဘၣ်ဟးကိးပၢ်ပၢ်ပၢ်အဃိသတးန့ၣ်ဒီး ဒ်သိးသုကမဲထီၣ်သၣ်ထီၣ်ဒိၣ်ထီၣ်ထီထီၣ်အဃိန့ၣ် ပအီၣ်ဟိန့ၢ်သုကျဲလီၤ ထံဖိကီၢ်ဖိဧၢ, သုမ့ၢ်တသီၣ်လီၤဘၣ်ဒီးကွၢ်လၢသုကစၢ်လီၤ, ဝဲဒ်ပမၤအိၣ်သးတဘၣ်, မုၢ်ဂ့ၤကၠီဘီနၤပဒုဒုလီၤ, မုၢ်ဂ့ၤကၠီဘီနၤတချုး ပဘှီလိာ်သးလၢတၢ်ဆၢကတီၢ်ဧၢ, သုကဲထံဖိကီၢ်ဖိန့ၣ်ကၠီၣ်ထီၣ်သုမဲာ် အဃိသတးန့ၣ် ပှၤသးပှၢ်တဲ ထါပျုၤထါစှၤဒၣ် တၢ်လီၢ်မံလၢလၢၢ်ပူၤ, တၢ်လီၢ်ဂဲၤလၢလၢၢ်ပူၤ, ဆိးကဲမ့ၢ်ဒီးမ့ၢ်ပူၤပျူၤ, ဆိးကဲဖးဒီးဖးပူၤပျူၤ, မံနဲတဂ့ၤခွါဆီပျူၤဧၢ, တၢ်တအိၣ်ဘီဘၣ်ထီၣ်ဟူလၢၤဘၣ်. သုမ့ၢ်ဝဲဒၣ်ပတဲသုလၢပတဲသုလၢတၢ်ဆၢကတီၢ်အိၣ်လီၤ. သုမ့ၢ်တဲလၢပတဲနါစိၤဒီးကွၢ်လၢသုကစၢ်လီၤ. အဃိဒီးအိၣ်ဒီးလၢပတဲပျးသုဒီး သုမ့ၢ်ကၠီၣ်ထီၣ်သုမဲာ်ဒ်တဆဲးခံလၢသုဂီၢ်ဘၣ်. ထီဘိပတဲဝံဒီးဘိၣ်မူအတၢ်ကတိၤလၢသ့ၣ်ဖူရံးထီရံးလီၤန့ၣ်, ရံးလီၤတဖုဒီး တီၢ်မုၢ်ကဘျံးသုကွံာ်လီၤ. တဲဒၣ်ပှၤခွ့မ့ၢ်ပာ်ဘၣ်မ့ၢ်ပှၤခံဃၢတၢၢ်ဒီး ပအိၣ်လၢထံလီၢ်ကီၢ်ပူၤဒၣ် ပကက့ၤကွဲလီၤလၢပျ့ၤမနါဒူၣ်ဒၣ်သီၣ်တဘူၣ်ဒီး ပှၤတဲပကမၤနၢ်တခုဒဲသီတၢ်ပဒီး federal, အ federal democracy, ပကမၤကီလၢမျးဒီသဒၢလီၤကီသးလၢကီၢ်သူလ့ၤ ဘျီန့ၣ် ပနၢ်ဟူက့ၤခဲန့ၣ် ကီၢ်သူလ့ၤတကိးလၢၤဘၣ် ကကိးလၢကီၢ်လါ, မၤဒ်လဲၣ်ဂ့ၤဒ်လဲၣ်ဂ့ၤ, ယတဲနၤတကဲထီၣ်တၢ်မၤဘၣ်. တၢ်လၢမီၤစိရိၤအတၢ်ရဲၣ်တၢ်ကျဲၤန့ၣ် မ့ၢ်ဒၣ်လီၤတၢ်လံၣ်န့ၣ်လီန့ၢ်တၢ်လီၤ. အဃိသတးန့ၣ် ပမ့ၢ်တဲသုတနၢ်ပှၤဘၣ်, ခိးကွၢ်ပတုၤလၢအကတၢၢ်, သုကဂဲၤဆၢထၢၣ်လၢဆၢကတီၢ်ဖဲလဲၣ်, ဒီပုၢ်ဒီဝဲၢ်မိၢ်ပၢ်သရၣ်သမါဧၢ. အဃိသတးန့ၣ်ဒီး နဆိကမိၣ်ကွၢ်မ့ၢ်ထံ ဒီပုၢ်ဒီဝဲၢ်, တၢ်တဲဒ်ပတဲသုလၢ ပတဲသုလၢတၢ်ဆၢကတီၢ်အိၣ်ဒီး ပတဲသုလၢလၢာ်သူၣ်လၢာ်သးလီၤ. တမ့ၢ်လၢပသးဟ့သု ပတဲလၢသုတကျိာ်တကျါဒီး ပတဲသုတမ့ၢ်ဘၣ်. ပပှၤကလုာ်အံၤန့ၣ် အဂ့ၤအတီအလိၤလၢအပူၤကွံာ်န့ၣ် မၤကလုာ်အီၤစု, ခီဖျိလၢ ပကနၣ်ပှၤဂၤကလုာ် စူၢ်ပှၤကလုာ် ကဲပှၤကုၢ်အဃိန့ၣ်ဒီး ကနၣ်မီၤစိရိၤကလုာ်အဃိန့ၣ်ဒီး ကဲထီၣ်က့ၤတၢ်ဒ်အံၤ, ပဖုကွဲၤထူဝ့ထီၣ်တထံၣ်ဘျီန့ၣ် ကွၢ်တၢ်လီၤဆီဖးဒိၣ်လီၤ. တၢ်လီၤဆီဖးဒိၣ်လီၤ. ဒီးအံၤ ပက့ၤကွၢ်ဒ်သိးပတဲမ့ၢ်ကဒီး ဖုသိၣ်ရိၣ်မဲခိၣ်ကျၢၢ်ခံဖုဘီဒၣ်လၢညါ ပှၤလုၢ်သီၣ်လၢ media လၢ ခးကျ့ကျ့လၢ်ဒီး မ့မ့ၢ်တဲလၢ တၢ်ကတိၤလၢလၢာ်ဒၣ် ပထံပကီၢ် ပကစၢ်ယုၢ်ဒၣ်ဝဲ ပကဘၣ်ဘှီလီၤဒၣ်ဝဲ ပဘၣ်အီၣ်ဒၣ်ဝဲဒီးမ့ၢ် တၢ်ခါဒၣ်ဘၣ်လီၤ. ဆၢကတီၢ်ခဲဘျီလၢ ဖုကွဲၤထူဝ့ၣ်ထီၣ်ကီၢ်ခိၣ်ထံးအီၤဘှ့ၣ်ပြံ န့ၣ်ဘျီဒီးတၢ်ပျးမလဲၣ် တၢ်ပျးလၢကျိၣ်လၢစ့န့ၣ် ဟးတၢ်ပျးလၢမုၢ်ကျိၤဝဲၤကွာ်ဘျီဒီး အတၢ်မၤသကိးဒီး မီၤစိရိၤဘျီဒီးတၢ်လဲၤလံအီၤ န့ၣ်ဘျီဒီးကတၢၢ်တသ့လၢ ကတၢၢ်တသ့လၢဘျီဒီး အကတၢၢ်ကတၢၢ်ကနၣ်လၢထံဖိကီၢ်ဖိလီၤ. အဃိသတးန့ၣ် သုကဘၣ်ပာ်သူၣ်ပာ်သး, သုကဲထံဖိကီၢ်ဖိ သုမ့ၢ်ပျံၤလီၤတၢ်ဝဲအံၤဒီး သုဟးဆှဲးတၢ်အံၤန့ၣ် သုယီၢ်တၢ်အံၤပူၤပူၤလီၤ တပူၤဒီးသုဘၣ်. သုမ့ၢ်ဂဲၤဆၢထၢၣ်ဂဲၤဆၢလၢ သုမ့ၢ်မူသးဝးလၢတၢ်ဆၢကတီၢ်အိၣ်ဒံး ပှၤအီၣ်သုဟီၣ်ခိၣ်ကပံာ်မ့ၢ်လဲၤ သုဂဲၤဆၢထၢၣ်နာ်က့အခီပညီတအိၣ်လၢၤဘၣ်. သုမ့ၢ်ဟီၣ်ဘၣ်ကီပှၤညီ ဟီၣ်ဘၣ်ကီလၢ အမဲာ်ဖျးဆံးဒံးကီကဲကဲ, အမဲာ်မ့ၢ်တဖျးဆံး သုဟီၣ်နာ်က့အဘျုးတအိၣ်ထီၣ်လၢၤဘၣ်. ဒီပုၢ်ဒီဝဲၢ်ဧၢ, ယပှၤကလုာ်ထံဖိကီၢ်ဖိလၢထံလီၢ်ကီၢ်ပူၤသ့ၣ်ဧၢ, အအံၤသုမၤယါအံၤလီၤဒီးကွၢ်သု ဝဲဒၣ်ပအဲၣ်သုပတဲသုလီၤ. သုမ့ၢ်ကနၣ်ဒီးသုဂီၢ်, သုမ့ၢ်တနာ်ဒီးသုဂီၢ်လီၤ. သုမ့ၢ်တဲလၢပတဲနါစိၤဒီး ကွၢ်လၢသုဆိကမိၣ်မ့ၢ်ဘၣ်န့ၣ်ဝံၤလီၤ. ဃိထံက့ၤအီၤလီၤ. အဃိဒီးယမၤစၢၤသုလုၢ်ဖိထါဖိတဖျၢၣ်ဒီးတဖျၢၣ်န့ၣ် ကနၣ်ထံ, အဝဲန့ၣ်တခါ, ယအဲၣ်ဒိးတဲပသု ဖုသရိာ်မဲခိၣ်ကျၢၢ်, ပဖုနၢၤဒါဘိၣ်မၠး တဂၤဒီး ယအဲၣ်ဒိးတဲအီၤကအံၤ, ထံဖိကီၢ်ဖိမ့ၢ်တဲသုဒ်လဲၣ်ဒ်လဲၣ်, ခိၣ်နၢ်မ့ၢ်တဲလၢအဂုၤအဂၤဒ်လဲၣ်ဒ်လဲၣ်, ပှၤဂုၤပှၤဂၤမ့ၢ်တဲတရီတပါနၤဒ်လဲၣ်, ကိၢ်တဂ့ၤ, သးဟးဂီၤတဂ့ၤ, သးဆံးတဂ့ၤ, နတၢ်ဂဲၤဆၢထၢၣ်န့ၣ် တမ့ၢ်နကစၢ်ဒၣ်ဝဲအဂံၢ်အဘါ နကစၢ်ဒၣ်ဝဲအတၢ်ကူၣ်ဘၣ်ကူၣ်သ့ဘၣ်. မ့ၢ်လၢထူဒုးဂဲၤဆၢထၢၣ်နၤ, ယွၤဒုးဆၢထၢၣ်နၤ, ဒီးယနာ်သပှၢ်တၢၢ်လၢမုၢ်တနံၤန့ၣ်ဒီး နၤန့ၣ်နကဲထီၣ်ဝဲဒၣ်ကစၢ်ယွၤတၢ်ရဲၣ်တၢ်ကျဲၤလၢနပှၤကလုာ်အဂီၢ်လီၤ. ပှၤမၢနဟးထီၣ်လၢတၢ်ကရၢၢ်ပူၤန့ၣ် တမ့ၢ်လၢပှၤ KNU မၢနဟးထီၣ်မ့ၢ်ဘၣ်. ခီဖျိလၢ ပှၤလၢအတ့လီၤနၤတ့လီၤယၤ ဒီးထံကစၢ်ကီၢ်ကစၢ်, သံမုၢ်သံဘိကစၢ်, သီသံၣ်ကစၢ်, ပှၤဂီၤကစၢ်, ဘူလိၣ်ကစၢ်, မဲာ်ဝဲၤကစၢ်, ထံမုၢ်တူၢ်ကစၢ်, ကစီၤကစူၣ်ကစၢ်, တၢ်ဒိၣ်ကစၢ်, တၢ်ပှၢ်ကစၢ်န့ၣ် အထံၣ်တၢ်လၢထံဖိကီၢ်ဖိအဂီၢ်, အမ့ၢ်တထုးထီၣ်ဝဲနၤန့ၣ် ထံဖိကီၢ်ဖိခါဆူညါန့ၣ် ကထံၣ်ဘၣ်တၢ်ဟီၣ်တၢ်ယၢၤ, ကထံၣ်ဘၣ်တၢ်ဘၣ်မိၣ်ဘၣ်မး, ကကဲဘၣ်ဃုာ်ကဲဘၣ်ဃးအဃိန့ၣ် အထုးထီၣ်နၤ, အထုးထီၣ်နၤလံဒီး တၢ်လၢတၢ်မ့ၢ်တၢ်တီန့ၣ် တၢ်ဂ့ၤတၢ်ဝါန့ၣ် တၢ်တဖီဘၢအီၤလၢတၢ်ဂ့ၤတၢ်ဝါနီတဘျီဘၣ်. အဃိန့ၣ် တၢ်ဖီဘၢအီၤလၢတၢ်ကၠီဘူၣ်ကၠီကါလီၤ. နာ်က့တၢ်ထံၣ်အီၤဒီးတၢ်ဟးဆှဲးအီၤလီၤ, တၢ်တဲတရီတပါလီၤ, နာ်က့တဘၣ်နီတမံၤဘၣ်. ပှၤတဲနၤဖးညါန့ၣ် မုၢ်တနံၤန့ၣ် အကယၢၤထီၣ်ဘၣ်က့ၤနၤလီၤ. ပှၤသးပှၢ်တဲမ့ၢ်ဝါအီၤလီၤဆံးတဂ့ၤ တၢ်ကးဒီးယၢၤထီၣ်ဘၣ်က့ၤလီၤ. ထံၣ်သ့ၣ်ဖိနဆှၢတဝါန့ၣ် ထံၣ်သ့ၣ်ဒိၣ်ယၢၤထီၣ်ဘၣ်ကွါလီၤ. အဃိန့ၣ် ပှၤမ့ၢ်တဲဒ်လဲၣ်ဒ်လဲၣ် အိၣ်ဂၢၢ်ဂၢၢ်အိၣ်ဂ့ၤဂ့ၤ သန့ၤနသးလၢ အိၣ်ဒီးတၢ်ဒူၣ်တၢ်ဆၢတဂ့ၤ, နဲနမ့ၢ်ခိၣ်နၢ်တဂၤလၢနဆၢထၢၣ်လၢနတအိၣ်ဒီးတၢ်ဒူၣ်တၢ်ဆၢလၢကီၢ်ပူၤကီၢ်ချၢဘၣ်. ကီၢ်ပူၤကီၢ်ချၢနပှၤကလုာ်, လၢခိလၢဝ့ၢ်နပှၤကလုာ်, DKBA နပှၤကလုာ်, PC နပှၤကလုာ်, အဃိသတးနပှၤကလုာ်ခဲလၢာ်လီၤ. နပှၤကလုာ်ခဲလၢာ်လီၤ. အဃိသတးန့ၣ်ဒီး နတအိၣ်ဒီးတၢ်ဒူၣ်တၢ်ဆၢဘၣ်အဃိန့ၣ်ဒီး မုၢ်တနံၤန့ၣ် နကအိၣ်ဆၢထၢၣ်ဒၣ်တၢ်သပှၢ်ကတၢၢ် နကကဲထီၣ်ဝဲဒၣ် ပပှၤဒီကလုာ်ညါ အဂံၢ်ခိၣ်သ့ၣ်လီၤ. အဝဲန့ၣ်တၢ်ဃုထၢထီၣ်နၤလီၤ, တမ့ၢ်နီၢ်ကစၢ်တၢ်ဃုထၢဘၣ်. အဃိန့ၣ်အိၣ်ဂ့ၤဂ့ၤ တဘၣ်သးဆံးတဂ့ၤ. အဝဲန့ၣ်တခါ ဒီးခံခါတခါဘၣ်ဃး KTLA အဖိအလံၤ ကိးလီၤသးလၢကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ်ဒီး တဘျီတခီၣ်ပနာ်လၢနၤ ကွၢ်လၢမဲာ်န့ၣ် တဘျီတခီၣ်န့ၣ် သုတၢ်ဃူတၢ်ဖိးန့ၣ် ဖျါအသးတအိၣ်အါအါကဆီဘၣ်. မၤဃူမၤဖိးက့ၤသုသး, သုမၤတၢ်ဖံးတၢ်မၤန့ၣ် သ့ၣ်ညါလီၤသုသး, သုဖီၣ်ထီၣ်တၢ်စုကဝဲၤန့ၣ် သုဖီၣ်လၢမတၤအဂီၢ်လဲၣ်, သုဖီၣ်လၢတၢ်ပညိၣ်တၢ်ကွၢ်စိဒ်လဲၣ်, သုကဘၣ်သ့ၣ်ညါဖီတၢၣ်, သုကဘၣ်သ့ၣ်ညါသုတၢ်ပညိၣ်. အဃိသတးန့ၣ် ပှၤသးပှၢ်တဲ တၢ်တုၤကၠီယီၢ်ထီၣ်ဘီဒီး ကီၢ်တန့ၢ်ကၠီတပာ်လီၤဘၣ်. အဃိန့ၣ် တၢ်တခါခါန့ၣ် မၤန့ၣ်ဆိကမိၣ်မ့ၢ်ထံ, တဘၣ်ဆိကမိၣ်လၢ သုမ့ၢ်တဆိကမိၣ်သုလီၤတံၢ်ဘၣ်ဒီး သုမ့ၢ်တသ့ၣ်ညါသုတၢ်ပညိၣ်တၢ်ကွၢ်စိဘၣ်န့ၣ်ဒီး တၢ်လွဲသုလၢတကွံဒီးသုပိာ်ပှၤခံ, တၢ်လွဲသုလၢမ့ၢ်ဘိၣ်ဒီးသုပိာ်ပှၤခံ, တၢ်လွဲသုလၢက့ဒီးသုပိာ်ပှၤခံလီၤ. တၢ်လၢတၢ်တူၢ်ဆါအိၣ်မးဒီးတၢ်မၤနၢၤအိၣ်လီၤ. ကီးလီၤဝဲဒၣ် no pain no gain လီၤ. သုကဘၣ်တူၢ်ဆါသုသးလီၤ. သုကွၢ်လၢသုပှၤကလုာ်အတၢ်လၢတၢ်ပှဲၤဒုဒီး သုပှၤကလုာ်ဒုဒီး သုကသ့ၣ်ညါလီၤ. တၢ်ပၢၢ်ဆၢ 77 နံၣ်ဒီး နကဒီသဒၢနထံဖိကီၢ်ဖိဟီၣ်ခိၣ်ကပံာ်လၢလၢပှဲၤပှဲၤဒီသဒၢတနံၣ်ဒီး နလိၣ်ဘၣ်တၢ်လၢထံဖိကီၢ်ဖိနာ်က့ မၤလၢမၤပှဲၤနၤမၤတန့ၢ်က့ၤဘၣ်. မ့မ့ၢ်လၢ တၢ်လၢတၢ်ပှဲၤအိၣ်ဒီး တၢ်လၢတၢ်ပှဲၤအိၣ်လံ ဒ်သိးပထံကီၢ်လၢပဟဲအိၣ်အံၤဒ်ဒီး သူၣ်ထီၣ်န့ၢ်ထံဖိကီၢ်ဖိအခီပနံၣ်ဧါ, သူၣ်ထီၣ်န့ၢ်ထံဖိကီၢ်ဖိအမုၢ်ကျိၤဝဲၤကွာ်လၢ ထံဖိကီၢ်ဖိတဘၣ်ဖဲးအီၤလၢခုး တဘၣ်မၤအီၤလၢဝဲဘၣ် လဲၤနုာ်လီၤလၢခီပနံၣ်ဒ်ဒီး အန့ၣ်ဒီးတၢ်ခိတၢ်သွဲဒ်သုဟံၣ် သုဃ့အီၤဒုးဟံၣ်သုနံၣ်လီၤ. ဒ်သိးဝဲပမၤတၢ်အံၤဒၣ် တလိၣ်လၢခိၣ်နၢ်ဃ့လဲၣ် ပှၤနိးနတၢ်ဒၣ်ရဲၣ်လၢဆဲး, မ့မ့ၢ်တၢ်ဃဲန့ၣ်ထဲန့ၣ်ထဲန့ၣ် နပှ့ၤအီၣ်တၢ်ဒီးပှၤနိးနထဲး, ပှၤဟံးနခိ, ပှၤမၤဒ်လဲၣ် ပှၤဟံးလီၤတၢ်လီၤတဲာ် ပှၤသူၣ်ထီၣ်န့ၣ် နလီၢ်နကျဲနခူနဝ့ၢ်, နတၢ်လီၢ်တၢ်ကျဲလီၤဒီး တၢ်လၢတၢ်ပှဲၤအိၣ်ဝဲန့ၣ် ဒီးသုဝဲသုထံဖိကီၢ်ဖိတလၢတပှဲၤဒံးဘၣ် သုဟံးဃာ်ဟုကယာ်တလၢတပှဲၤဘၣ်ဒီး ပှၤသးပှၢ်တဲဆွံၣ်ပိာ်ဆူၣ်လၢအကစၢ် ဆွံၣ်မီၤဆူၣ်လၢအကစၢ်, ဒီးအီၣ်ဝံၤအီၣ်ဘျါဂ့ၤတူၢ်ဆါသး, မၤဃူမၤဖိးလိာ်သုသး အဲၣ်လိာ်ကွံလိာ်သုသး ဆဲးကျိးဆဲးကျၢလိာ်သုသးတုၤလီၤတီၤလီၤ, ဒီးသ့ၣ်ညါသုတၢ်ပညိၣ်တၢ်ကွၢ်စိ ထံၣ်သုပှၤကလုာ်အတၢ်ဟီၣ်တၢ်ယၢၤ တၢ်ဘၣ်မိၣ်ဘၣ်မး အတၢ်တူၢ်ဘၣ်ကီဘၣ်, အန့ၣ်န့ၣ်မၤဒီးမုၢ်တနံၤဒီး တၢ်လၢသုကဒိးန့ၢ် သုဆၢဒိးန့ၢ်န့ၣ် သုကဒိးန့ၢ်လီၤ. မ့ၢ်ဘျီဘျီန့ၣ် ပက့ၤကနၣ်လၢ မ့ၢ်ကနၣ်လၢနၤ အိၣ်ဒီးတၢ်ဆဲးကျိးဆဲးကျၢန့ၣ် သုဖီၣ်တၢ်စုကဝဲၤဒဲဒဲန့ၣ် သုတၢ်ကွၢ်ဆံးကွၢ်အံၣ်လိာ်သးအိၣ်ဒံး, မၤလိာ်သးကါန့ၣ်တဂ့ၤ. မ့ၢ်အိၣ်ဘၣ်ဖုးမ့ၢ်န့ၣ်ဒီး မၤဃူမၤဖိးက့ၤသုသး, သုမ့ၢ်သုထီထီၣ်ဘဲတဆံန့ၣ် သုကသ့ၣ်ညါလီၤလီၤ. မုၢ်ယဲၢ်န့ၣ် တၢ်လၢမုၢ်န့ၣ်ကပီၤထီၣ်ဘျီန့ၣ်ဒီး တၢ်ဘၣ်တ့ခဲလၢာ်သးခုလီၤ. တၢ်ဘၣ်တ့လၢဟီၣ်ခိၣ်ချၢခံတဘ့ၣ်အံၤ ကဘၣ်အီၣ်လုၢ်အီၣ်နီၢ်ခိသးသမူလၢတၢ်ကပီၤန့ၣ် မုၢ်ဟဲဆဲးကဝီၤထီၣ်ကစၢၢ်န့ၣ် သူၣ်ပိၢ်သးဝးသူၣ်ခုသးခု, ထိၣ်ဖိလံၣ်ဖိကမဲာ်စံၣ်ကၠိထီၣ်လီၤ. အဃိသတးသုထီထီၣ်မုၢ်ဂီၤဒီး သုတကဲထီၣ်တၢ်ခံးလၢသုထံပှၤကလုာ်အဂီၢ်တဂ့ၤ. အဃိသတးန့ၣ်ဒီး ယအဲၣ်ဒိးတဲ KTLA သုးမုၢ်သံၣ်ဘိန့ၣ် မၤလၢအဂ့ၤကတၢၢ်, ဒီးပမၤစၢၤသုမ့ၢ်တသ့နာ်က့ မ့ၢ်တလၢတပှဲၤနာ်က့ မ့ၢ်တန့ၢ်တလီၤနာ်က့ဒီး တဂၤတဂၤလၢပတၢ်စူၢ်တၢ်နာ်ဒီး ပကသ့ၣ်နီၣ်လိာ်သးလၢတၢ်ထုကဖၣ်, ဘါသီဘူၣ်ဂ့ၤ, ဘါသီခါဂ့ၤ, ဘါကစၢၢ်ဂ့ၤ, ဘါကလိဂ့ၤ, ဘါသ့ၣ်ခိၣ်ထံး, ဘါဝၣ်ထံး, ဘါကျီၢ်ဂ့ၤ, ဘါပနၢ်ဂ့ၤ, ပကသ့ၣ်နီၣ်လိာ်သးလၢတၢ်ထုကဖၣ်ခဲလၢာ်လီၤ. တၢ်နဘါကျီၢ်နာ်က့ ဘါဘၣ်လီၤ, တၢ်ကျီၢ်နာ်က့ဒီး နထံၣ်အီၤကွၢ်အီၤဒီး နဘါတကမၣ်ယံၤဘၣ်. ပတပာ်တဲဘၣ်ဘါမုၢ်, ဘါမုၢ်နာ်က့အဘၣ်လီၤ, နလူအီၣ်ကီလူအီၣ်စံၣ်ဒီး မုၢ်တကိးကီဃ့ဘၣ်, အဘၣ်ခဲလၢာ်လီၤ. နဘါလၢာ်ဧါ, ဘါလၢာ်နာ်က့အဘါဘၣ်လီၤ. တၢ်နမၤလၢာ်ထိၣ်လၢာ်ဆီ နတ့ဒဲးတ့လီၤ နသူလၢာ်ဒီးဘၣ်ခဲလၢာ်ဒီး တဂၤလၢတၢ်စူၢ်တၢ်နာ်မး ဂ့ၤခဲလၢာ် ပတထီဒါလိာ်သးဘၣ်. တၢ်လၢတၢ်စူၢ်တၢ်နာ်န့ၣ် အဟ့ၣ်ပှၤလၢတၢ်အိၣ်မူခဲလၢာ်ဃၣ်ဃၣ်လၢတၢ်လၢတၢ်ပှဲၤလီၤ. တၢ်တဂ့ၤန့ၣ် တဂ့ၤလၢနၤလၢပှၤဟီ, ပတဲပသ့ၣ်ညါထူသ့ၣ်ညါယွၤဘျီဒီး ပအိးထီၣ်န့ၣ် ယွၤပကျၢၢ်လီၤန့ၣ် ယွၤလီၤ ပမၤဘျီဒီး တယွၤလီၤလၢနီထံၣ် တီတအၢၣ်သးလဲလဲလီၤ. အဃိသတးန့ၣ်ဒီး တၢ်လၢပအဲၣ်ဒိးတဲန့ၣ် ကဲပှၤကညီန့ၣ် ပဘၣ်ဃူဘၣ်ဖိး ပိာ်ထီၣ်ပှီၤထီၣ် လဲၤထီၣ်လဲၤထီ. အဃိသတးန့ၣ် ထိၣ်တမၤထိၣ်ဂုာ်လိာ် လံာ်တမၤလံာ်ဂုာ်လိာ် ပှၤသးပှၢ်တဲဒၣ် အိၣ်ဃူအိၣ်ဖိး ဒီပုၢ်ဒီဝဲၢ်မိၢ်ပၢ်ဧၢ, တၢ်သုတကွဲန့ၢ်ပှၤ တၢ်သုတလွဲန့ၢ်ပှၤတဂ့ၤဒီး ပဘၣ်စူၢ်မိၢ်ကလုၢ် စူၢ်ပာ်ကထါ အဃိသတးန့ၣ် ပအဲၣ်ဒိးတဲသုကန့ၣ်, ပမ့ၢ်ကယတဲသုးခိၣ်ကျၢၢ်နဒါန့ၣ် ဘၣ်သးဆံးတဂ့ၤ. ပမ့ၢ်တဲနၤ ပမ့ၢ်တ့ထီၣ်နာ်က့ နဂီၤဒ်လဲၣ်ဒ်လဲၣ် တၢ်ဂ့ၢ်ကီတအိၣ်ဘၣ်တၢ်ကျါန့ၣ်, နဟဲကွၢ်လၢထံကီၢ်လၢပဟဲအိၣ်အံၤ ခိၣ်နၢ်ကျါအံၤ ပှၤတ့အဂီၢ်မျိုးမျိုး, တုၤဒၣ်လဲာ် ပှၤတ့လၢတၢ်ဟးလီၢ် ပှၤတ့အခိၣ်သးဃံလၢတၢ်ဟးလီၢ်ဒံး, ပှၤအထံဖိကီၢ်ဖိမၤမျိုးမျိုးလီၤ. ဘၣ်ဆၣ်နာ်က့န့ၣ် အဝဲတဲလဲၣ် ပမ့ၢ်မၤဒ်လဲၣ်တဲဒ်လဲၣ်န့ၣ်, သးမ့ၢ်ခိၣ်နၢ်တဂၤန့ၣ် အရ့ဒိၣ်လၢ သးထံကီၢ်ဝံၤကလဲၤထီၣ်လဲၤထီဒီး ပှၤကသ့ယူးယီၣ်ပာ်ကဲအကအိၣ်ဒီးအစိကမီၤန့ၣ် သးကဲခိၣ်ကဲနၢ်သးမူသးဒါလီၤ. ထံဖိကီၢ်ဖိန့ၣ် အဝဲတဲဝဲန့ၣ် ကတဲဒၣ်ဝဲမၤဒၣ်ဝဲ, နာ်က့န့ၣ်ဒီး တၢ်လၢပကဘၣ်မၤအီၤလၢအဂ့ၤကတၢၢ်န့ၣ် ပကဘၣ်မၤ, နမၤမ့ၢ်ဂ့ၤဘျီန့ၣ် ပှၤမဲာ်ဆှးလီၤ. အဃိသတးန့ၣ်ဒီး ပမ့ၢ်တဲနၤဒ်လဲၣ်ဒ်လဲၣ် သုးခိၣ်ကျၢၢ်နဒါ ပမ့ၢ်တဲနၤဒ်လဲၣ်ဒ်လဲၣ်ကိၢ်တဂ့ၤ, ပမ့ၢ်တဲလၢနတဲကျၢတခီ နကဲလၢနထီၣ်ဆံးဧါ နထီၣ်လဲဧါ, တၢ်ခါန့ၣ်န့ၣ် အတသ့ၣ်ညါဘၣ်ဝဲအဃိဒီးတဲဝဲလီၤ. ဒ်သိးပှၤသးပှၢ်တဲ နံၤဘၣ်တဂ့ၤထိၣ်စံၣ်သူ ဘၣ်စးပှၤပှ့ၤန့ၢ်တၢ်အူ, နံၤဘၣ်တဂ့ၤထိၣ်သူလါ ဘၣ်စးပှၤပှ့ၤန့ၢ်တၢ်ဆါ. တၢ်ကျဲန့ၣ်မုၢ်တနံၤန့ၣ် အတဲတၢ်တကျါန့ၣ် မၤတၢ်ကျါန့ၣ် မုၢ်တနံၤလၢအကစၢ်ဂီၢ်လီၤ. နမ့ၢ်တဆွဲဘၣ် နမ့ၢ်တတ့ဘၣ် နမ့ၢ်တမၤဘၣ်န့ၣ် တမ့ၢ်နဂီၢ်ဘၣ်. ပှၤတ့တၢ်မၤတၢ်ကျါန့ၣ်အဂီၢ်လီၤ. အဃိသတးန့ၣ် တၢ်လၢပှၤပိာ်တၢ်တဂၤဂၤန့ၣ်ဒီး အကြၢးဒီးတၢ်ဘူးတၢ်လဲလီၤ. ပှၤပိာ်ဃဲးန့ၣ်ဒီး နကလဲၤမ့ၢ်ပှၤပိာ်ဃဲးဘ့ၣ် နမ့ၢ်ပိာ်ခီလီၤဝဲတပိာ်ဝဲဘၣ်. အအိၣ်ဒီးတၢ်ဘူးတၢ်လဲလီၤ. အဃိသတးန့ၣ် ပှၤမၤတၢ်ကိးဂၤဒဲးအိၣ်ဒီးအဘူးလဲလီၤ. တဘၣ်သးဆံးဘၣ်. တၢ်ဟ့ၣ်တၢ်ပှ့ၤန့ၣ်အိၣ်ဝဲဒၣ်တဂၤလီၤ. အဃိန့ၣ် ပာ်သူၣ်ပာ်သးသကိးနီၤ, ယတဲ KTLA သ့ၣ်တဖၣ်န့ၣ် အိၣ်လၢသုးက့ဃု အိၣ်လၢသုးက့လွံၢ်ဧါ, အိၣ်တတီၤဂ့ၤတတီၤဂ့ၤ ဆဲးကျၢဆဲးကျၢလိာ်သး ပာ်လုၢ်ပာ်ပှ့ၤလိာ်သး ဟ့ၣ်စိဟ့ၣ်ကမီၤလိာ်သး, ပှၤသးပှၢ်တဲကၠီသရ့ၣ်အိၣ်ဝးကၠီယီၤဒ့ မၤလီၤတဲာ်ကၠီသရ့ၣ်တဂ့ၤ, ပခိၣ်မ့ၢ်န့ၢ်တဖံးဖျိဂ့ၤလၢပခွါဆီၣ်ပကၠိ, သုနီၢ်မ့ၢ်ဆံးပှံာ်မ့ၢ်ဖုၣ်နာ်က့န့ၣ်က့ဒီး သုမ့ၢ်အိၣ်စှၤဒ်စှၤဒီး အိၣ်တကိးလၢတၢ်ဃူတၢ်ဖိး အိၣ်တကိးလၢတၢ်တီတၢ်လိၤကျဲ, အိၣ်ဒီးတၢ်ဃ့ကုၢ်ဃ့ကညး ထံဖိကီၢ်ဖိန့ၣ် သုမ့ၢ်မၤအီၤလဲၤအီၤန့ၣ် တၢ်တခါခါန့ၣ် သုနၢ်ဟူအသိး သုမၤအီၤဖီၣ်ဒီး မၤအီၤတီၢ်သံတီၢ်ဆါ မၤဒ်န့ၣ်တဂ့ၤ. သုကွၢ်လီၤကွၢ်အီၤလီၤတံၢ်လီၤဆဲး, မၤကွၢ်အဂ့ၢ်အကျိၤ, ဟးမၤနးစံၣ်နးကၠီတဂ့ၤ. သုမူလၢသုထံဖိကီၢ်ဖိလီၤ. သုထံဖိကီၢ်ဖိန့ၣ် အအဲၣ်ဘၣ်သုဒီး အဲၣ်ဘၣ်ကီ ဟးမၤနၢ်က့ၤနၢ်ကၠိတဂ့ၤ. အဃိန့ၣ် ပအဲၣ်ဒိးတဲသု ပမ့ၢ်တဲသုဒ်လဲၣ်ဒ်လဲၣ်နာ်က့ တဘၣ်နီတမံၤဘၣ်. ဒ်သိးလီၤ ပှၤသးပှၢ်တဲတၢ်မံခံဃာ်တလးခံဘျီန့ၣ်ဒီး ကသ့ၣ်အီကသ့ၣ်ပျုၢ်ကဆီကဆီဂ့ၤ ဒ်သိးပှၤထုကဖၣ်ဝဲဒၣ် ပှၤလဲၤတၢ်တ့တၢ်ဖျီန့ၣ် ပမ့ၢ်ဒဲသုမ့ၢ်ပာ်ဒံး ပဒဲသု သ့ၣ်ခိၣ်ဆၢၣ်အကပၤ, ပမ့ၢ်ကီၢ်သုးခိၣ်ပာ်ဒ်သိးပှၤကီၢ်သ့ၣ်ခိၣ်ဆၢၣ်အခိၣ်, အန့ၣ်မး သုကနုာ်ပှၤဒၢးဆီၣ်ပှၤတြဲၤ သုကတိၤပှၤတြဲၤ, သုကနုာ်ဘၣ်လၢခူ သုကနုာ်ဘၣ်လၢဝ့ၢ် သုကထံၣ်န့ၢ်ဘၣ်လၢနုာ်လၢကၠီ, သုတူၢ်တၢ်မ့ၢ်တနံၤ သုခီၣ်တၢ်မ့ၢ်တသ့ဘၣ်န့ၣ် သုလဲၤတၢ်တနံၤဘၣ်. အန့ၣ်ယအဲၣ်ဒိးတဲဝဲ KTLA သုးမုၢ်သံၣ်ဘိဒီးပသုးခိၣ်ကျၢၢ်နၢၤဒါန့ၣ် ဘၣ်ကိၢ်တဂ့ၤ. ထံဒုမၤကယီကယီ, ယံာ်ယံာ်ထံဆံအဘျီ, ဘုထီၣ်ကနၢဘုဂီၢ်စဲး, ဝံသးစူၤအီၣ်ဘၣ်ထွဲ. ပှၤသးပှၢ်တဲ, ဒ်သိးယမၤပျးသုထါမးကန့ၣ်, ခုၣ်ခုၣ်မ့ၢ်ထံအိၣ်တကွံ, ကလၢၤမ့ၢ်ထံအိၣ်တကွံ, ပှၤလဲၤတဂၤပှၤအိၣ်ဘှံး, ပှၤလဲၤခံဂၤပှၤအိၣ်ဘှံး, တၢ်တအိၣ်ဘှံးမ့ၢ်ထွံၣ်မံၤန့ၣ်, တၢ်ကသူသံကွံာ်အသးလၢထံခဲကၢၢ်လီၤ. ဘၣ်ကိၢ်ဘၣ်ဂီၤတဂ့ၤနီၤ, အဲၣ်ဒိးတဲသုကန့ၣ်, ဒီပုၢ်ဒီဝဲၢ်ဧၢ, အဝဲန့ၣ် ပတဲဘၣ်သုလၢပပှၤကလုာ်အတၢ်အိၣ်မူအိၣ်ဂဲၤ, ပထံလီၢ်ကီၢ်ပူၤ, ပထံလီၢ်ကီၢ်ပူၤန့ၣ် အိၣ်ဒီးတၢ်တီအိၣ်ဒီးတၢ်လိၤဒ်အံၤ, အိၣ်ဒီးကစူၢ်အိၣ်ဒီးကလိပှၤသူၣ်က့သးပှၢ်လဲၤထီၣ်, မ့ၢ်ဘၣ်လၢဆံးမုၢ်လါခိၣ်မ့ၢ်ဂ့ၤ, ဘၣ်လၢကထီၣ်ဘါတၢ်လၢကစၢၢ်ကလိ, ထုကဖၣ်သ့ၣ်မီၢ်ဒၣ်လၢဖိမုၣ်ဂီၢ်ဖိခွါဂီၢ်လၢ အပှၤကလုာ်သုးမုၢ်သံၣ်ဘိအဂီၢ်, ဒီးသုပှၤကလုာ်အဲၣ်သုဒီးအဲၣ်ကီသုပှၤကလုာ်, သုပှၤကလုာ်ဒိးသူၣ်ဒိးသးလၢသုဂီၢ်ဒီး ဒိးသူၣ်ဒိးသးသုပှၤကလုာ်အဂီၢ်, အဃိဒီးယအဲၣ်ဒိးတဲထဲအံၤလီၤ. မ့ၢ်ကီၢ်ဒ်သိးယတဲမ့ၢ်ကီၢ်န့ၣ် လၢအခီၣ်ထံးန့ၣ် ပမၤန့ၢ်တၢ်ကစီၣ်လၢ တနၤအံၤဧါ မ့တမ့ၢ်ခ့မ့ၢ်စ့ဧါန့ၣ် ဘၣ်ဃးလၢ စီၤလဲၤထၣ်အဝၤဘၣ်ခီဝဲဒါခွံယၤ လၢပှၤကညီအိၣ်တၢ်လီၢ်ဖဲန့ၣ်ဒီး မ့ၢ်အလဲၤကဟဲပျဲလီၤဂာ် အကစီၣ်ပ့ၤကဒံၣ်လီၤဂာ်လီၤ. မ့ၢ်ကဘၣ်တနၤမ့ၢ်ယါ ကဘၣ်ခ့မ့ၢ်စ့ဧါန့ၣ်ဒီး ဒီပုၢ်ဒီဝဲၢ်မ့ၢ်အိၣ်လၢဃိာ်မုၢ်ဃိာ်ပၤဂၤန့ၣ် ပာ်သူၣ်ပာ်သးပလီၢ်သူၣ်ပလီၢ်သး, ပှၤဆါန့ၣ် ပှၤဆါလၢပမဲာ်မူသးဝးဒံးလီၤ. ပာ်သူၣ်ပာ်သးတကီၢ်တက့ၢ်နီၤ. တၢ်တဲဒ်ထဲလီၤနီၤ. ကစၢ်ယွၤကဆိၣ်ဂ့ၤဆိၣ်ဝါသုကိးဂၤဒဲး လၢသုဟ့ၣ်ဂံၢ်ဘါပှၤလၢပတၢ်ပီးတၢ်တဲ တမ့ၢ်တၢ်လၢတၢ်ပှဲၤဘၣ်. ဒ်သိးပတဲမ့ၢ်က့ၤလီၤ ပတဲတၢ်ဒ်လၢသုဂီၢ်ဒ်ကမ့ၢ်ဝဲဒၣ် တိၤရ့ၣ်သၣ်လီၤ. ပှၤလၢတအီၣ်တိၤရ့ၣ်သၣ်နီတဘျီဘၣ်ဒီး အတၢ်နဲဘၣ်အီၤဒ်တမ့ၢ်တၢ်ညီဘၣ်. တၢ်လၢထူတ့လီၤတၢ်ယွၤတ့လီၤတၢ်န့ၣ်အိၣ်ဒီး အခီအီၣ်ယံာ်လီၤ. တၢ်သၣ်တၢ်ဖျိန့ၣ်တခါခါတဒ်သိးဘၣ်. နအံၤပတၢ်တဲဒ်သိးတိၤရ့ၣ်သၣ်တၢ်တဲလီၤ. နအံၤနဲဘၣ်သု တမ့ၢ်တၢ်အီၣ်တၢ်အီဘၣ် နာ်က့သုမ့ၢ်အီၣ်ဘၣ်အီၤလီၤတံၢ်လီၤဆဲးဒီး သုမ့ၢ်သ့ၣ်ညါယၤသးဘျီဒီး သုကသ့ၣ်ညါအလုၢ်အပှ့ၤလီၤနီၤ. ပတဲဘၣ်ထဲအံၤ ကစၢ်ယွၤဆိၣ်ဂ့ၤဘၣ်ပှၤကွၢ်တၢ်ဖိကိးဂၤဒဲး တုၤလၢတၢ်လၢတၢ်ပှဲၤဆူကိးဂၤဒဲးတက့ၢ်နီၤ. တၢ်ဘျုးဘၣ်.